အဝဲန့ၣ် ပဟဲဟးလၢထၢကျးသဝီန့ၣ် ထၢကျး ထၢကျးနီၤ, အဝဲထၢကျးသဝီ, ပဟဲဘါယွၤမးနီၤ, ကဲဝဲဒၣ် တၢ်လၢမုၢ်တၢ်ကဝီၤကၠိဖိလီၢ်လံၤ အဝဲအံၤန့ၣ် ထၢကျးသဝီပူၤနီၤ, လၢအံၤထၢကျးဟံၣ် ပှၤဟံၣ်ဝဲနီၤ, ထၢကျးသဝီပူၤ အဝဲန့ၣ် ထၢကျးသဝီပူၤနီၤ, ထၢကျးသဝီပူၤ, သဝီပူၤ, အဝဲန့ၣ်ထၢကျးနီၤ, ထၢကျးသဝီပူၤ လၢထၢကျးကျဲမုၢ်ခိၣ်နီၤ, ပှၢ်မုာ်မး, နကွၢ်ဃီၤထူၣ်မနုၤထူၣ်, ဝဲထၢကျးဒူသဝီ ပှၢ်ဒူသဝီပူၤရဲၣ်မုာ်မး, ဒ်ဝဲထၢကျးသဝီ, ဒူသဝီရဲၣ်ဂ့ၤထီၣ်လံဘျီ, ယီၢ်ဘုလၢလါနၤဧၢ, ယမုၢ်ဂၤဖိန့ၣ်, ပှၤယီၢ်ပှၢ်နၤ, ပှၤယီၢ်ဘု ပှၤယီၢ်ဘု အဝဲထၢကျးသဝီပူၤနၤဧၢ, ယီၢ်ဘု လၢအံၤနၤဧၢ, နကွၢ်ဝဲမုာ်ဖဲညါတၢ်ကျးန့ၣ် ကဲဝဲဒၣ်, အဝဲထၢကျးဃဲခိၣ်မ့ၢ်အမ့ၢ်ဧါ, ထၢကျးဃဲခိၣ်လၢနကွဲးလီၤဝဲဒၣ်, ဖဲပျံၤကွီၤမနုၤလဲၣ်, ဖဲပျံၤကွီၤ, ဖဲပျံၤကွီၤ, မုာ်မးအံၤ ပှၤဟဲထၢလၢ်သ့ၣ်မနုၤနီၤလံ, ဆူညါန့ၣ် ပှၤဟဲထၢလၢ်အိၣ်ဒီး ပှၤဖးမုာ်ညါဃဲခိၣ်ဃဲခိၣ်ဝဲန့ၣ်,